ကဲ ဂီၤနံၤဟါနၤလၢအဂ့ၤ သမူသကိးသ့ၣ်နီၤ, အဝဲဒိးတဲသကိးတၢ်ဒီးသုတကဲဖိ, တမ့ၢ်ဝဲဒၣ် တၢ်ဂ့ၤတၢ်ကျိၤဘၣ်, မ့ၢ်ဝဲဒၣ်တၢ်ကစီၣ်နီၤ. ဒီးတၢ်ကစီၣ်လၢယကတဲအီၤန့ၣ် မ့ၢ်ဒၣ်လၢကညီဖိအဂီၢ်လီၤ. တမ့ၢ်လၢကလုာ်ဒူၣ်ဂၤဂီၢ်ဘၣ်, ဒီးတမ့ၢ်လၢ ပှၤဂၤဂီၢ်ဘၣ်, ဒီးတတဲဒၣ်လၢကညီဖိအဂီၢ်ဘၣ်ဆၣ်န့ၣ် လီၤဆီဒၣ်လၢကညီစှီၤသ့ၣ်တဖၣ် ပှၤလၢတဲကညီစှီၤသ့ၣ်တဖၣ်လီၤမ့ၢ်နီၤ. တၢ်လၢယအဲၣ်ဒိးတဲဟီန့ၣ်ဒ်အံၤ, ပှၤကညီမိၢ်ပၢ်အါဒံအါဂၤလဲၤပူၤကွံာ်, မိၢ်ပၢ်အါဒံအါဂၤ ဂုာ်လိာ်ဂဲၤလိာ်တ့ၢ်ဒီး မိၢ်ပၢ်အါဒံအါဂၤကျဲးစၢးတ့ၢ် လၢတၢ်မုာ်တၢ်ခုၣ် တၢ်ဃူတၢ်ဖိးအဂီၢ်န့ၣ် အိၣ်ဝဲဒီဒူၣ်မ့ၢ်နီၤ. နာ်က့ပှၤကညီလၢယအဲၣ်ဒိးဟံးန့ၢ်အဒိအတဲာ်ဒီးဟံးန့ၢ် အဝဲန့ၣ် ယအဲၣ်ဒိးဟ့ၣ်လၤဟ့ၣ်ကပီၤက့ၤအီၤဒီးလၢတၢ်ကျဲးစၢးအဃိသတးန့ၣ် အိၣ်ဝဲဒၣ်တဂၤမ့ၢ်နီၤ. ဖဲယခံယခါ ယဆၢကတီၢ်ဒၣ်ဝဲလၢယထံၣ်အီၤန့ၣ်အိၣ်ဝဲဒၣ်တဂၤမ့ၢ်နီၤ. အဃိသတးန့ၣ်န့ၣ် တၢ်လၢပှၤကညီန့ၣ် တဲဝဲ ပကညီကလုာ်န့ၣ် ကဘၣ်အိၣ်ဃူအိၣ်ဖိး, ပပှၤကညီကလုာ်န့ၣ် ကဘၣ်အိၣ်က့ၤလၢတဖုဃီ, ပပှၤကညီကလုာ်န့ၣ် တဘၣ်လီၤမုၢ်လီၤဖးလၢၤဘၣ်န့ၣ် အဝဲန့ၣ် တၢ်တဲဒ်ပတဲ နာ်က့န့ၣ် ပတၢ်ဟူးတၢ်ဂဲၤမး ဖိမံဒီးပတၢ်တဲလံဧါ, အကဲလိာ်အသးဒီးပတၢ်တဲလံဧါ, ပတၢ်လဲၤတၢ်က့ၤန့ၣ် အဖိမံကစီဒီဧါ, တဖိမံဘၣ်ဧါဒီး ဒိးသန့ၤအသးလၢပဝဲနၤယၤကိးဂၤဒဲးလီၤ. တၢ်လၢယအဲၣ်ဒိးတဲန့ၣ် ပှၤကညီတဂၤလၢ ယဟံးန့ၢ်အီၤတၢ်ဒိတၢ်တဲာ်ဒီး ယဟံးန့ၢ်အီၤတၢ်ဂ့ၤတၢ်ဝါဒီး ယဟံးန့ၢ်အီၤတၢ် ပကတဲလဲၣ် ယဟံးန့ၢ်အီၤ အဝဲန့ၣ် တၢ်ဂ့ၤတၢ်ဝါလၢတၢ်လၢအမၤဝဲသ့ၣ်တဖၣ်ဒီးကဲထီၣ်ဝဲဒၣ် ဒိထီၣ်ထီဒိကွၢ်လိန့ၣ် မ့ၢ်ဝဲဒၣ်မတၤလဲၣ်န့ၣ် အဝဲပပၢ်သရၣ်ဒိၣ်လွဲဖီလၢညါန့ၣ် တုၤဒၣ်လဲာ်လၢအမူအသကိးဒၣ်လဲာ်, တုၤဒၣ်လဲာ်လၢပကမၤသကိးဒၣ်လဲာ် ထံၣ်ကမၣ်အီၤန့ၣ်အိၣ်. တၢ်လၢယအဲၣ်ဒိးတဲဟီန့ၣ်ယၤအံၤ, နပှၤကလုာ်န့ၣ်ကအိၣ်ဃူအိၣ်ဖိးအဂီၢ်န့ၣ် တၢ်မၤလၢပမၤအီၤန့ၣ် မ့ၢ်ဖိမံဧါ တဖိမံဧါန့ၣ် တၢ်လၢယအဲၣ်ဒိးတဲသရၣ်ဒိၣ်လွဲဖီန့ၣ်, တဘျီအခါန့ၣ် ဖဲအအိၣ်မူသးဝါဒီးဆၢကတီၢ်န့ၣ်, ကဲ, လဲၤထံၣ်လိာ်ဒီးကျဲးစၢး, လဲၤထံၣ်လိာ်ဒီးအဝဲန့ၣ်န့ၣ် ပကတဲလဲၣ်, လဲၤထံၣ်လိာ်ဒီးဖုဘိၣ်ဘံၣ်အဖွဲ့, လဲၤထံၣ်လိာ်ဒီး KNU အဝဲန့ၣ် သုးက့နွံ အဝဲသုးက့ခိၣ်, ဒီး KNU ခိၣ်နၢ်ဖုယီၤနံၤ, ဒီးအဝဲသ့ၣ်ဖုဝံၣ်စဲသ့ၣ် ဒီးအဝဲန့ၣ်န့ၣ် ဖုနၢၤဒါသ့ၣ်, ဒီး DKBA နာ်က့လၢသိဘိၣ်ရွှ့ၣ်ဝါသ့ၣ်မတၤ ဖုရွှ့ၣ်ဝါသ့ၣ်မတၤမ့ၢ်နီၤ, အဝဲကျဲးစၢးထံၣ်လိာ်, လၢအတၢ်ကျဲးစၢးထံၣ်လိာ်ဒီးတၢ်ထံၣ်လိာ်ဒီးကရၢမိၢ်ပှၢ်အဃိသတးန့ၣ်န့ၣ်, ပှၤတနီၤနီၤပာ်ကမၣ်ဝဲဒၣ်လၢ ပှၤဝဲအံၤလဲၤထံၣ်လိာ်ဒီး NCA အခိၣ်နၢ်လီၤ, လဲၤထံၣ်လိာ်ဒီးကရၢထီၣ်ဆှံလီၤ, လဲၤထံၣ်လိာ်ဒီး ဟ့ၣ်ဂံၢ်ဘါပှၤတဖုန့ၣ်လီၤ, နီၢ်နီၢ်န့ၣ် တမ့ၢ်ဒ်န့ၣ်ဘၣ်. တၢ်လၢပအဲၣ်ဒိးတဲန့ၣ် ဒ်သိးနပှၤကလုာ်န့ၣ် ကအိၣ်ဃူအိၣ်ဖိးအဂီၢ်, ကအိၣ်ဂ့ၤတၢ်တမံၤဃီအဂီၢ်န့ၣ် နကဘၣ်ထံၣ်လိာ် ဒီးနကဘၣ်တဲသကိး, တၢ်ထံၣ်လိာ်သးဒုးအိၣ်ထီၣ်တၢ်နၢ်ပၢၢ်, တၢ်နၢ်ပၢၢ်န့ၣ် ဒုးအိၣ်ထီၣ်တၢ်ဃူတၢ်ဖိး, တၢ်ဃူတၢ်ဖိးန့ၣ် ဒုးအိၣ်ထီၣ်တၢ်ဂံၢ်တၢ်ဘါ, ဒီးတၢ်ဂံၢ်တၢ်ဘါန့ၣ် ကဆှၢပှၤဆူတၢ်မၤနၢၤလီၤန့ၣ် အဝဲအိၣ်ဒၣ်လၢ ပကဘၣ်မၤသကိးလီၤမး, ဒီးတနီၤနီၤဒီးအဒိပကတဲ ကဲ ပကရၢမိၢ်ပှၢ်လီၤ, ပကတတဲဒ်လၢတၢ်လီၢ်ဂၤဘၣ်, ပတဲလီၤပကရၢမိၢ်ပှၢ်လီၤ. နမ့ၢ်လဲၤအိၣ်ကိးအဝဲ နသုးက့သၢ သုးက့ခိၣ် ပှၤတဂၤလဲၤထံၣ်လိာ်သုးက့သၢ သုးက့ခိၣ်အဒိ, နမ့ၢ်လဲၤထံၣ်လိာ်သုးက့နွံ သုးက့ခိၣ် လဲၤထံၣ်လိာ်ဒီးသုးက့နွံ သုးက့ခိၣ် NCA ပှၤ တၢ်ဝဲန့ၣ်တဂ့ၤဘၣ်. တၢ်လၢပအဲၣ်ဒိးတဲန့ၣ် ပကဘၣ်ထံၣ်လိာ်ဒီးပဘၣ်တဲသကိးမ့ၢ်နီၤ. အဃိသတးန့ၣ် ပတဲသကိးန့ၣ် အခီပညီအိၣ်ထဲလဲၣ်တအိၣ်ထဲလဲၣ်လၢပကတဲမုၢ်ဝံၤမး, ခီပညီပတၢ်ဂုာ်ကျဲးစၢးန့ၣ် ကဘၣ်အဝဲဒ်သိးသရၣ်ဒိၣ်လွဲဖီမးန့ၣ် မ့ၢ်တၢ်လၢအကြၢးအဘၣ်, ပှၤထံၣ်အီၤဒ်လဲၣ်လဲၣ်န့ၣ် ယထံၣ်လၢအဝဲန့ၣ်န့ၣ် အဲၣ်ဒိးကျဲးစၢးကၢဖှိၣ်ဝၣ်ဖှိၣ်က့ၤတၢ်. အဃိသတးန့ၣ် ပှၤတဂၤလၢလၢနမ့ၢ်ထံၣ်အီၤလၢအအၢန့ၣ်, နထံၣ်အီၤအၢယံာ်ယံာ်ယံာ်နၤကစၢ်နာ်က့ဒီး အဝဲတိၢ်ဝဲတမံၤက့ၤဘၣ်မး, အဒိနထံၣ်အီၤလၢအအၢမးမးလီၤ. တလိၣ်လၢထံၣ်အီၤလၢအအၢဘၣ် လဲၤသုအအိၣ် မၤယါအံၤလီၤ မၤယါအံၤလီၤဒီး တဲသကိးပိာ်သကိးယါန့ၣ်, တၢ်လၢပအဲၣ်ဒိးတဲန့ၣ် အဃိသတးန့ၣ် သရၣ်ဒိၣ်လွဲဖီကျဲးစၢးဝဲလၢ အဂံၢ်အဘါ ကျဲးစၢးဝဲဒၣ် လၢာ်ဆၢလၢာ်ကတီၢ် ကျဲးစၢးဝဲဒၣ် လၢာ်ကပၢၤလၢာ်ကဝါန့ၣ် ကျဲးစၢးတပှၢ်တၢၢ်လီၤ. အဃိသတးန့ၣ် အဝဲသးသမူတထီကဒီးဘၣ်. အဃိသတးန့ၣ် တၢ်လၢပအဲၣ်ဒိးတဲန့ၣ် ခဲအံၤန့ၣ် ကရၢမိၢ်ပှၢ်မ့ၢ်ဂ့ၤ, ဒီးပှၤတဖုဂ့ၤတဖုမ့ၢ်ဂ့ၤနီၤ, ခီပညီန့ၣ် တဲဒၣ်လဲာ် ပကညီဖိန့ၣ် ကဘၣ်အိၣ်ဃူအိၣ်ဖိးလီၤ. မ့ၢ်အိၣ်ဃူအိၣ်ဖိးမ့ၢ် ပဖိမံဒီးတၢ်အိၣ်သးယၤ, ပတဖိမံဒီးတၢ်အိၣ်သးယၤ, ပတၢ်စံးတၢ်ကတိၤဒီးပတၢ်မၤန့ၣ် အပိာ်လိာ်အခံယၤ, တပိာ်လိာ်အခံယၤဒီး အဝဲန့ၣ်န့ၣ် ပကဘၣ်ကွၢ်ထံလီၤက့ၤပသး, အဝဲန့ၣ်တခါ, ဆူညါထံၣ်အီၤဒီး တၢ်လၢပအဲၣ်ဒိးတဲပကရၢမိၢ်ပှၢ်န့ၣ် မ့ၢ် ပှၤတနီၤတဲဒီးကရၢမိၢ်ပှၢ်န့ၣ် တရိၣ်ဖိးဖိရိၣ်ဖိးလံၤဒီး ကျဲးစၢးဝဲလၢ အလုၢ်အကျိၤဒၣ်ဝဲန့ၣ် ကျဲးစၢးဒီးတန့ၢ်ဘၣ်ဒီး ကဲအီၤတၢ်ကီတၢ်ခဲလီၤ. ဒီးတၢ်လၢယအဲၣ်ဒိးတဲဟီန့ၣ် အဝဲတၢ်ကီဂ့ၤတၢ်ခဲဂ့ၤန့ၣ် အဝဲ တၢ်ခဲလၢာ်န့ၣ် ဒိးသန့ၤအသးလၢပမံ ဒ်သိးပှၤကပိာ်ပခံအဂီၢ်န့ၣ် ပကဘၣ်မံထံဆးလီၤ. ပမ့ၢ်တထံဆးန့ၣ် ပှၤတပိာ်ပခံဘၣ်. ပတဘၣ်ပာ်ကမၣ်လၢပှၤဒိးန့ၢ်အတကျၢတကျံ အတကျိၤတကျါအဃိသတးန့ၣ် လဲၤစုနံၤလဲၤစုနံၤတမ့ၢ် မ့ၢ်လၢပတကျၢဘၣ်အဃိသတး ပှၤတပိာ်ပခံဘၣ်လီၤ. ပမ့ၢ်ကျၢမ့ၢ်ကျံဒီး ပတၢ်သိၣ်တၢ်သီမ့ၢ်အိၣ်လီၤတံၢ်လီၤဆဲးန့ၣ် ပှၤကဘၣ်ပိာ်ပခံသၢ. ပှၤတပိာ်ပခံန့ၣ်မ့ၢ်လၢပတကျၢတကျံ ပတကျၢတကျါဘၣ်မ့ၢ်နီၤ တၢ်လၢယအဲၣ်ဒိးတဲယဲယၤဒီးယထံၣ်ဆဲန့ၣ် အဃိသတးန့ၣ်န့ၣ် တၢ်လၢပပှၤကညီကလုာ်န့ၣ် အဒိတၢ်ဃူတၢ်ဖိးန့ၣ် ပစိာ်ထီၣ်အီၤလၢ တသ့ထဲလၢ ပခးဝဲဒၣ်ပယီၤဘၣ်မ့ၢ်နီၤ. တၢ်ဃူတၢ်ဖိးန့ၣ် ပစိာ်ထီၣ်လၢ တၢခံသၢန့ၣ်နၤလၢ ယၤန့ၣ် နၤန့ၣ် ယၤန့ၣ် ယကဘၣ်ဝံတၢ်ဒ်သိးသိးလီၤ, ယကဘၣ်ခးတၢ်ဒ်သိးသိးလီၤ, ယကဘၣ်လဲၤတပူၤဃီလီၤန့ၣ် တၢ်ဃူတၢ်ဖိးအကျဲတမ့ၢ်ထဲတၢ်ကျဲတဘိန့ၣ်ဘၣ်မ့ၢ်နီၤ. တၢ်ဃူတၢ်ဖိးလၢအဂၤန့ၣ် ကျဲအိၣ်ဒီဒူၣ် အဒိ PC န့ၣ်အိၣ်န့ၣ် တၢ်လီၢ်န့ၣ်မၤသးဒ်လဲၣ်, အမၤတၢ်မနုၤလဲၣ်, အလဲၤကျဲဒ်လဲၣ်, DKBA န့ၣ် အလဲၤကျဲဒ်လဲၣ်, အမၤတၢ်မနုၤကသ့လဲၣ်, လၢပှၤကလုာ်အဂီၢ်န့ၣ် အမၤတၢ်မနုၤကသ့လဲၣ်, မၤတၢ်မနုၤကဘၣ်လဲၣ်, မၤတၢ်မနုၤကထီၣ်ဘးလဲၣ်, အကျဲအိၣ် BGF န့ၣ် လၢအလီၢ်ဒၣ်ဝဲန့ၣ် မၤတၢ်မနုၤကသ့လဲၣ်, မၤတၢ်မနုၤကဘၣ်လဲၣ်, အဝဲန့ၣ်တခါ KTLA န့ၣ် အိၣ်လၢအလီၢ်ကျဲ ဒၣ်ဝဲမၤဒုးပယီၤကသ့ဒ်လဲၣ်, မၤဝဲကသ့ဒ်လဲၣ်, လဲၤသကိးဝဲကသ့ဒ်လဲၣ်, ပာ်လုၢ်ပာ်ပှ့ၤလိာ်သး, ဒီးဆူမဲာ်ညါထံၣ်န့ၣ် အဝဲ ဒ်သိး KNU န့ၣ် လၢအလီၢ်န့ၣ် မၤတၢ်မနုၤသ့လဲၣ်, လဲၤတၢ်မနုၤကန့ၢ်လဲၣ်, လဲၤတၢ်မနုၤကထီၣ်ဘးလဲၣ်, ဒီးပဘၣ်ဆိကမိၣ်, တနီၤနီၤဃီဒီး တၢ်တဖုန့ၣ်န့ၣ် NCA မး NCA လီၤ, တနီၤနီၤ အနံၤဂၤတဖုဒီး ကရၢထီၣ်ဆှံမး ကရၢထီၣ်ဆှံလီၤ, အနံၤဂၤတဖုဒီး BGF မး BGF လီၤ, နီၤနီၤဃီန့ၣ် လၢတၢ်စံးတၢ်ကတိၤဒ်အဃိသတးန့ၣ် ကဲထီၣ်ဝဲဒၣ် ပကတဲ tension တၢ်ဖံးဆၢဆူၣ်ထီၣ်န့ၣ် တဘျီတခီၣ်န့ၣ် အိၣ်ထီၣ်သ့, လၢတၢ်ဂ့ၢ်အဃိသတးန့ၣ်န့ၣ် တဂၤလၢအလီၢ်ကျဲသနၢၣ်ဒၣ်ဝဲန့ၣ် ပမ့ၢ်ပာ်လုၢ်ပာ်ပှ့ၤလိာ်ပသးဒီးထံၣ်လိာ်သးဒီးတဲသကိးတၢ်န့ၣ် ဆိကမိၣ်သးလၢ အဘျုးအဖှိၣ်ကအိၣ်မး, မ့ၢ်နမၤလီၤနၤတက့ယၤတက့ လၢနကမၤလၢကိးဂၤဒဲးလၢခးသကိးတၢ်တဘျီဃီဒီး ဆိကမိၣ်သးက့ၤဒီးသးတသ့ဘၣ်ဒီးတၢ်လၢပဘၣ်ဆိကမိၣ်, ဒီးဆူမဲာ်ညါတထံၣ်န့ၣ် တၢ်လၢ ကဲဒိ ဟ့ၣ်က့ၤတၢ်ဒိတၢ်တဲာ်န့ၣ် တၢ်လၢသ့ၣ်တထိၣ်လၢပမ့ၢ်တသိၣ်လီၤန့ၣ် ပအဲၣ်ဒိးအီၣ်အသးန့ၣ် ပအီၣ်ဘၣ်တသ့ဘၣ်. ပတဲတၢ်ဃူတၢ်ဖိးလၢပထးခိၣ်လီၤ, န့ၣ်ပတၢ်ဟူးတၢ်ဂဲၤ ပတၢ်ဖံးတၢ်မၤ, ဒီးပမ့ၢ်တမၤဖဲတၢ်ဃူတၢ်ဖိးဒီး အဝဲန့ၣ် ပဃူဖိးန့ၣ်န့ၣ် တကဲထီၣ်တၢ်ညီဘၣ်. အဃိသတးနၤနၤပှၤပှၤ လၢပထးခိၣ်န့ၣ် ပတဲတၢ်မနုၤလဲၣ်, လၢပထးခိၣ်န့ၣ် ပညိၣ်ဒ်လဲၣ်, လၢပတၢ်ဟူးတၢ်ဂဲၤန့ၣ် ပမၤတၢ်မနုၤလဲၣ်, လၢပတၢ်ဟူးတၢ်ဂဲၤန့ၣ် ပကလဲၤဒ်လဲၣ်အဂီၢ်န့ၣ် တပာ်ကမၣ်ပှၤညီနီတဂၤဘၣ်. အဃိသတးန့ၣ် တၢ်လၢ ပအဲၣ်ဒိးတဲန့ၣ် တၢ်ဖံးဆၢသ့ၣ်တဖၣ်သုတအိၣ်ထီၣ်တဂ့ၤအဂီၢ်န့ၣ် ပကမၤဒ်လဲၣ် ပကလဲၤဒ်လဲၣ် ပကပာ်လုၢ်ပာ်ပှ့ၤလိာ်ပသးဒ်လဲၣ် ဒီးကျဲလၢအဂ့ၤန့ၣ် ပဘၣ်တဲသကိးတၢ် ဒီးပကဘၣ်မၤသကိးလီၤမး. အဃိသတးန့ၣ် ပှၤတဂၤန့ၣ်ထံၣ်အီၤလၢတဂ့ၤဘၣ်, ပနၢ်တဒုအဆှါလံန့ၣ် ခးလံလုကွၢ်န့ၣ် အဆှါဒိၣ်ထီၣ်, ဒီးပှၤတဂၤန့ၣ်ထံၣ်အီၤလၢတဂ့ၤဘၣ်, ယံာ်ဒီးယံာ်ထီၣ်ဝဲအသးနါအံၤဒီးတဂ့ၤကဲဃ့ဘၣ်. တၢ်လၢပအဲၣ်ဒိးတဲန့ၣ် တၢ်တကရၢန့ၣ်န့ၣ် ပဘၣ်ဆိကမိၣ် ဒီးပကဘၣ်ပဲာ်ထံနီၤဖးအီၤ, ဟံးန့ၢ်တၢ်မၤလိမၤဒိးလၢ အဝဲ သရၣ်လွဲဖီအိၣ်, ဒီးဆူမဲာ်ညါတထံၣ်န့ၣ် ပှၤလၢအကမၤတၢ်ဒ်သရၣ်လွဲဖီအသိးန့ၣ် ခဲအံၤန့ၣ် ပကထံၣ်အီၤလီၤတံၢ်လီၤဆဲးန့ၣ် တအိၣ်ထီၣ်ဒ်နီတဂၤဘၣ်. ဘၣ်ဆၣ်နာ်န့ၣ် ပှၤလၢအတဲတၢ်ဃူတၢ်ဖိးအဂ့ၢ်ဒၣ်ကျဲးစၢးဝဲန့ၣ် ခဲအံၤအိၣ်တဂၤ, နဒ်ယတတဲမံၤဘၣ်, နာ်က့န့ၣ် အဝဲကျဲးစၢးဝဲလီၤ, လဲၤဆူ BGF အကျါ, လဲၤဆူ DKBA အကျါ, လဲၤဆူ PC အကျါ, လဲၤဆူ KNU အကျါ, လဲၤဆူ KTLA အကျါ, ယန့ၣ်မ့ၢ် ကဘၣ်အိၣ်ယန့ၣ်, တၢ်လၢပအဲၣ်ဒိးတဲန့ၣ် တၢ်ဂ့ၢ်ဒိၣ်န့ၣ်န့ၣ် ပကဘၣ်မၤသကိးဒီး ပကဘၣ်လဲၤသကိးဒီး ပကဘၣ်ဝံသကိးဒီး ပကဘၣ်မၤကဲထီၣ်လိၣ်ထီၣ်န့ၣ် မ့ၢ်ဒၣ်နၤယၤပှၤ ကိးဂၤဒဲးပမူပဒါလီၤ. တမ့ၢ်ထဲခိၣ်နၢ်မူဒါဘၣ်, ဒီးတမ့ၢ်ထဲနီၣ်ဘှံးဆ့မူဒါဘၣ်, တမ့ၢ်ထဲထံဖိကီၢ်ဖိမူဒါဘၣ်. ခိၣ်နၢ်မ့ၢ်တဲနၤတၢ်ဃူတၢ်ဖိး အတတုၤလီၤလၢပျီပူၤခဲလၢာ်ဘၣ်. ပှၤလၢအိၣ်လၢပျီပူၤန့ၣ် ကမ့ၢ်ဒၣ်သုးမုၢ်ဒိၣ်တၢ်မဲာ်ညါ, ဒီးပှၤတဝီဖိတၢ်မဲာ်ညါ, ဒီးပှၤတဝီဖိသ့ၣ်တဖၣ် အဝဲန့ၣ် ကဘၣ်မၤသကိးတၢ်လီၤ. အဃိသတးန့ၣ် သုးခိၣ်ကျၢၢ်မ့ၢ်တဲဒၣ်ဒုးတၢ်လီၤ. ပှၤလၢကဘၣ်ဒုးတၢ်ဟီန့ၣ် မ့ၢ်ဒၣ်သုးမုၢ်ဒိၣ်လၢတၢ်မဲာ်ညါလီၤ. သုးခိၣ်ကျၢၢ်မ့ၢ်တဲဝဲဒၣ် ပာ်လီၤတၢ်စုကဝဲၤ, ပှၤလၢအိၣ်လၢတၢ်မဲာ်ညါသ့ၣ်တဖၣ် မ့ၢ်တပာ်လီၤတၢ်စုကဝဲၤန့ၣ် မၤတသ့စ့ၢ်ကီးဘၣ်. ဒီး မ့ၢ်တဲဝဲဒၣ်လၢအိၣ်ဃူအိၣ်ဖိး, ပှၤလၢတၢ်မဲာ်ညါသ့ၣ်တဖၣ် မ့ၢ်တအိၣ်ဃူအိၣ်ဖိးန့ၣ် နမၤတသ့စ့ၢ်ကီးဘၣ်. တၢ်ကျါန့ၣ်န့ၣ် အဝဲဒိးသန့ၤအသးလၢပှၤကိးဂၤဒဲးလီၤ. တလိၣ်ထဲခါဃီန့ၣ်ဘၣ်မး, လိၣ်ကိးဂၤဒဲး. အဃိသတးန့ၣ် ပကဟံးန့ၢ်တၢ်မၤလိလၢ သရၣ်ဒိၣ်လွဲဖီအိၣ် ဒီးပကကျဲးစၢးသကိး ထံၣ်လိာ်သကိးသး တဂၤလၢလီၢ်ကျဲသနၢၣ်ဒၣ်ဝဲ ပဘၣ်လၢ neutral ခဲလၢာ်လီၤမးနီၤ. အဃိသတးန့ၣ် တနီၤနီၤတဲတၢ်ဃူတၢ်ဖိးအဂ့ၢ် ယူတခီဒ်တပၤ တၢ်ယူတခီခးတၢ်တပၤတၢ်န့ၣ် အဝဲတဂ့ၤဘၣ်န့ၣ် အဝဲမ့ၢ်စ့ၢ်ကီးတၢ်တခါလၢပအဲၣ်ဒိးဒုးသ့ၣ်ညါသုလီၤ. အဃိသတးန့ၣ် ဆၢမုၢ်လၢ်လၢဆူမဲာ်ညါ ပကညီဖိန့ၣ် ကဃူဒံးဆၢ ပၢၤဒ်ကျံး, အဝဲန့ၣ် ခီပညီန့ၣ် ဃူဒ်ထံ တလ့ၤဒ်မဲာ်, အသိးန့ၣ်မ့ၢ်ဝဲဒၣ်ပတၢ်မုၢ်လၢ်လီၤ. တၢ်ဘျုး.